တဲာ်မံၤလၢအဂ့ၤ ဒီပုၢ်ဒီဝဲၢ်တမူတကိးသ့ၣ်တဖၣ်နီၤ. တနံၤညါပဟဲထံၣ်လိာ်သးဒီးဒ့ခွါတဂၤ, ဒ့ခွါတဂၤလၢညါဝဲဒၣ် ပတဲသကိးဘၣ်တၢ်လၢ Facebook ပူၤနီၤ, လၢခံဘျီန့ၣ်ဒီး လီၤမၢ်သုဘၣ်နီၤ, မၤဝံၤမၤဝီၤတနံၤညါအံၤဒီး လၢတၢ်တထီၣ်သူၣ်ပာ်သးဘၣ်ဒီး ဟဲထံၣ်လိာ်ကဒီးသးဒီးနီၤ. အဝဲဟဲထံၣ်လိာ်သးဒီးယၤတနံၤညါအံၤန့ၣ်ဒီး ဟဲဝဲဒၣ်လၢသုးခိၣ်ဒးဘီအခၢၣ်စးနီၤ, သုးခိၣ်ဒးဘီအကစၢ်န့ၣ်ဒီး အိၣ်ဒီးတၢ်ဖံးတၢ်မၤနီၤ. အဃိသတးဒီးန့ၣ်ဒီး အဝဲပျၢ်လီၤဝဲဒၣ်ဒ့ခွါတဂၤအံၤ ဟဲကဲဝဲဒၣ်သုးခိၣ်ဒးဘီခၢၣ်စးလၢကဟဲဟံးဝဲဒၣ် စ့လၢပှၤမၤစၢၤဝဲဒၣ်သုးခိၣ်ဒးဘီသ့ၣ်တဖၣ်န့ၣ်လီၤ. ကဲ, ကလဲၤဆိလၢလံာ်ဒၢတိခိၣ်တဖျၢၣ်, လံာ်ဒၢတိခိၣ်တဖျၢၣ်ပှၤလၢအမၤစၢၤတၢ်န့ၣ် ကိးဝဲဒၣ် Fort Wayne, Indiana ဒူၣ်ဖိထၢဖိ 75 ဒူၣ်အတၢ်မၤစၢၤ, မၤစၢၤဝဲဒၣ်သုးခိၣ်ဒးဘီန့ၣ် တကလး, အိၣ်ဝဲဒၣ်ဖဲအံၤတကလး. ဆူမဲာ်ညါတဖျၢၣ်န့ၣ် ပှၤလၢအမၤစၢၤတၢ်န့ၣ် ဖးဘဲကျိာ် ဒီးတမူတကိး အမၤတၢ်လၢမုၢ်နၤခီဖဲ QPI တၢ်မၤလီၢ် Omaha, Nebraska ကီၢ်အမဲရကၤ, မၤစၢၤဝဲဒၣ်သုးခိၣ်ဒးဘီဒီးသိၣ်ဒူသ့ၣ်တဖၣ်အတၢ်အိၣ်ဖှိၣ်န့ၣ် ခံကလးန့ၣ်လီၤ. ဆူမဲာ်ညါတဖျၢၣ်ကဒီး, တၢ်တဖျၢၣ်အံၤန့ၣ် ပှၤမၤစၢၤတၢ်တဂၤဝဲဒၣ်တပာ်ဖျါမံၤဘၣ်, အိၣ်ဝဲဒၣ်လၢ Milwaukee လၢ Wisconsin ကီၢ်အမဲရကၤ, မၤစၢၤဝဲဒၣ်သုးခိၣ်ဒးဘီတၢ်ဖံးတၢ်သၣ်ပှ့ၤ တဲဝဲဒၣ် ယဲၢ်မၢ 87 ဘး, ယဲၢ်မၢ 87 ဘး. ဆူမဲာ်ညါအကတၢၢ်တဖျၢၣ် ပှၤလၢအမၤစၢၤတၢ်န့ၣ် ဖးဘဲကျိာ်ဒီးတမူတကိး မၤတၢ်လၢ QPI တၢ်မၤလီၢ် Omaha, Nebraska တၢ်တခါအံၤန့ၣ် လၢအဝဲမၤစၢၤတၢ်လၢမုၢ်ကီၢ်တဖျၢၣ်လံ. ဘၣ်ဆၣ်နာ်က့တၢ်တဖျၢၣ်အံၤန့ၣ် အဝဲဒၣ် မၤစၢၤဝဲဒၣ်သုးခိၣ်ဒးဘီအညၣ်ဒၢမါမးတၢ်အီၣ်ပှ့ၤနီၤ, မ့ၢ်တဲလိၤလိၤ ခဲလၢာ်န့ၣ် လွံၢ်မၢယဲၢ်ပီၢ်ပှ့ၤန့ၣ်လီၤ. အနီၢ်ကီၢ်န့ၣ် အမ့ၢ်ယလဲၤပှ့ၤန့ၣ် ဘၣ်ဆၣ်နာ်က့ဒီးခီဖျိလၢ ယတၢ်ဆၢကတီၢ်တအိၣ်ဘၣ်အဃိသတးဒီးန့ၣ်ဒီး ယကအးလီၤက့ၤယဆိကမိၣ်လၢအကစၢ် ဟးဃုပှ့ၤအီၣ်က့ၤဝဲဒၣ်ဘၣ်လီၤ. အဃိသတးဒီးအဝဲအံၤန့ၣ်ဒီး မ့ၢ်ဝဲဒၣ်လံာ်ဒၢလွံၢ်ဖျၢၣ်နီၤ လၢပှၤလၢ အဲၣ်ဘၣ်ဝဲဒၣ်ပသုးခိၣ်ဒးဘီသ့ၣ်တဖၣ် ဆှၢဃီၤဝဲဒၣ်တၢ်မၤစၢၤန့ၣ်လီၤ. အဃိသတးန့ၣ်ဒီး လံာ်ဒၢလွံၢ်ဖျၢၣ်အံၤဒီး ယကအးလီၤက့ၤလၢသုးခိၣ်ဒးဘီအခၢၣ်စး, အဝဲအံၤမ့ၢ်ဝဲဒၣ် video တခါလၢ ပှၤလၢအမၤစၢၤတၢ်သ့ၣ်တဖၣ်ဒီး ထံၣ်ဘၣ်က့ၤဝဲဒၣ် သုကျိၣ်သုစ့သ့ၣ်တဖၣ်န့ၣ် ယကဟ့ၣ်လီၤန့ၢ်သုဝဲဒၣ်ဝံၤဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ကဲနဲဒၣ်လၢသုးခိၣ်ဒးဘီခၢၣ်စးကတိၤစံးဘျုးက့ၤတၢ်တကံၢ်နီၤ. စံးဘျုးဘၣ်ကမျၢၢ်ဖိထံဖိကီၢ်ဖိနီၤ, လၢသုကွၢ်မၤစၢၤကွၢ်ထွဲကဒါအံၤ သုးခိၣ်သုးနၢ် သုးဖိမတၤလၢအိၣ်လၢတၢ်မဲာ်ညါမတၤ ဟ့ၣ်လီၤသးလၢထံကီၢ်ဒီးပှၤကလုာ်ဝဲသ့ၣ်တဖၣ်န့ၣ်မ့ၢ်နီၤ, စံးဘျုးဘၣ်ကမျၢၢ်သ့ၣ်ကိးဂၤဒဲးလီၤနီၤ လၢသုမၤစၢၤတၢ်အံၤသုးခိၣ်ဒးဘီအံၤ, ယၤန့ၣ်န့ၣ် သုးခိၣ်ဒးဘီတ့ၢ်ဖံးတၢ်မၤအါ အဃိသတးန့ၣ် သုးခိၣ်ဒးဘီတချုးဘၣ် သုးခိၣ်ဒးဘီနဲၣ်လီၤယၤ, ပကိးယမံၤလၢတိတဲာ်မ့ၢ်နီၤ, တိတဲာ်န့ၣ်ပှၤသ့ၣ်ညါလီၤ. အဃိသတးန့ၣ် မ့ၢ်တယၤဒုး မ့ၢ်သ့မ့ၢ်ဘၣ်န့ၣ် ယၤန့ၣ် ယတမၤဖးတၢ်ပသံမ့ၢ်, အဃိသတးန့ၣ် ယအိၣ်ဒီးတၢ်ဘံၣ်တၢ်ဘၢ, မ့ၢ်ဒီးဘၣ်ဆၣ်ဒီးလၢသုးခိၣ်ဒးဘီန့ၣ် တချုးဘၣ်, ယဟဲမၤန့ၢ်လၢသုးခိၣ်ဒးဘီအလီၢ်လီၤ. တၢ်ဘျုးကိးဂၤဒဲးကမျၢၢ်သ့ၣ်နီၤ လၢသုမၤစၢၤသုးခိၣ်သုးနၢ် ပှၤအိၣ်လၢတၢ်မဲာ်ညါဒိၣ်န့ၣ်နီၤ တၢ်ဘျုးတၢ်ဘျုးကိးဂၤဒဲးနီၤ. မ့ၢ်နီၤ, အဝဲအံၤမ့ၢ်ဝဲဒၣ် ဒ့ခွါတဂၤအံၤ မံၤလၢဒးဘီ အနီၢ်ကီၢ်န့ၣ် ပှၤဆှၢန့ၢ်အီၤတၢ်မၤစၢၤလံာ်ဒၢအိၣ်တဖျၢၣ်က့ၤ, ယတဆိကမိၣ်လၢပှၤလၢအမံၤလၢဒးဘီတဂၤကဟဲက့ၤလၢတနံၤညါအံၤဘၣ်, ယမ့ၢ်သ့ၣ်ညါဆိဝဲန့ၣ်ဒီး ယကဟဲကၠီၤလိာ်န့ၢ်ဒီးအီၤ ဘၣ်ဆၣ်နာ်က့ဒီး ကမၤက့ၤလၢခံတဝီ, ပစံးဘျုးစံးဖှိၣ်ဘၣ်က့ၤပှၤမၤစၢၤတၢ်သ့ၣ်တဖၣ်ဒိၣ်မး, တၢ်ဂီၤမူတဖုညါအံၤ ပကမၤကတၢၢ်ကဒီးတကဲအံၤလီၤ. တၢ်ဘျုးလီၤ.